ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ အိၣ်ဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ Matichon Online အတၢ်ကစီၣ်, တၢ်ကစီၣ်တခါအံၤန့ၣ် Matichon Online ကွဲးလီၤဝဲဒၣ်ခိၣ်တီ တဲဝဲဒၣ်လၢ จับชายไทยลวงสองนักเรียนหญิงไปพม่า บังคับโต้รุ่งรับแขกนายทุนจีน ขู่กลับบ้านต้องจ่ายเงินไทย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢယိၤပၢၤကီၢ် ဖီၣ်ဝဲဒၣ်ယိၤပိာ်ခွါတဂၤ တဲဝဲဒၣ်, တဲဝဲယိၤပိာ်ခွါတဂၤအံၤန့ၣ် လံၣ်န့ၢ်ဝဲဒၣ်ပှၤကၠိဖိပိာ်မုၣ်ခံဂၤ လဲၤပကတဲကလဲၣ်ဃီလဲၣ် လဲၤလံၣ်န့ၢ်ဝဲဒၣ်လၢလဲၤဆါအီၣ်လိာ်သး လၢကီၢ်ပယီၤအပူၤတဲဝဲဒၣ်, မၢဝဲဒၣ်တၢ်ဆါအီၣ်လိာ်သးန့ၣ် လၢမုၢ်ခံးလၢမုၢ်နၤတုၤဝဲဒၣ်လၢမုၢ်ဘူးကဝါန့ၣ်, လဲၤဆါလီၤဝဲဒၣ်သးဒီးတရူးပှၤကဲ scammer သ့ၣ်တဖၣ်န့ၣ်, ဝံၤဘျီန့ၣ်ဒီး တဲဝဲဒၣ်နမ့ၢ်ဘၣ်သးဟဲက့ၤန့ၣ် နကဘၣ်လီၢ်လီၢ်နကစၢ်ခိၣ်ပှ့ၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကဲထီၣ်အသးဒီးပှၤဖိသၣ်ဖိလီၤ. အသးနံၣ်ဘၣ်တတုၤ 15 နံၣ်ဘၣ်ခံဂၤတဲဝဲဒၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 15 10 2025 ဖဲဂီၤခီ 9 နၣ်ရံၣ် 45 ပနံးန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါ 15 10 2025 ပၢၤကီၢ်တဂၤအမံၤလၢ พลตำรวจตรีวิทยา ศรีประเสริฐภาพ အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ် လၢပှၤလၢအအိၣ်လၢတၢ်ဖီလာ်သ့ၣ်တဖၣ် မၢဖီၣ်ဝဲဒၣ်ပှၤပိာ်ခွါတဂၤအမံၤလၢ အဖံနိ အသးအိၣ် 59 နံၣ်လံတဲဝဲဒၣ်. အဝဲန့ၣ်ဒုး ပှၤလဲၤတၢၣ်အီၤလၢအဝဲစံၣ်ညီၣ်ကွီၢ်ဝံၤလံ စံၣ်ညီၣ်ကွီၢ်ထုးထီၣ်လံ လၢကဘၣ်ဖီၣ်လံ အဖံနိတဂၤအံၤန့ၣ် အတၢ်ကမၣ်န့ၣ် တဲဝဲဒၣ် ร่วมกันเป็นธุระจัดหาเด็ก เพื่อแสวงหาประโยชน์จากการค้าประเวณี ဟးဃုန့ၢ်ဝဲဒၣ်ပှၤဖိသၣ် ဒ်သိးဒီးကကဲထီၣ်ဝဲဒၣ်တၢ်အဘျုးအဖှိၣ်လၢအနီၢ်ကစၢ်ဂီၢ် လၢမၢဖိသၣ်တၢ်လဲၤဆါလီၤအီၣ်သး ဝံၤဘျီန့ၣ် တဲဝဲဒၣ်ပာ်ဖှိၣ်ထီၣ်လိာ်အသး မၤလဲၤမၤကၤအီၣ်ပှၤကညီ ဝံၤဘျီန့ၣ် ဆါအီၣ်ဝဲဒၣ် မၢပှၤဖိသၣ်ဆါလီၤအီၣ်သး လၢအသးနံၣ်တတုၤ 15 နံၣ်ဒံးဘၣ်. ဝံၤဘျီန့ၣ်ဒီး အတၢ်ကမၣ်န့ၣ် တဲဝဲဒၣ်ထုးဖးကွံာ်ဝဲဒၣ် ပှၤဖိသၣ် ဒ်သိးဒီးကသူဝဲဒၣ်လၢ တၢ်လဲၤမၤဝဲဒၣ်တၢ်မုာ်ဖံးမုာ်ညၣ်န့ၣ်လီၤ. ခဲလၢာ်န့ၣ်ဒီးတဲဝဲဒၣ် ဘၣ်တၢ်လဲၤတၢၣ်အီၤ ဘၣ်ဒီးစံၣ်ညီၣ်ကွီၢ်တၢ်လီၢ်ခံတီၤ တဲဝဲဒၣ် สองหมายจับ အလံာ်ဖီၣ်န့ၣ် ဟးထီၣ်ဝဲဒၣ်ခံဘ့ၣ်တပျၢ်ဃီ အဃိသတးဒီးန့ၣ်ဒီး ဘၣ်တၢ်ဖီၣ်ဝဲဒၣ်အီၤချုးလၢဝ့ၢ်မဲၢ်ဆီးတၢ်လီၢ်တတီၤန့ၣ်လီၤ. သးပှၢ်လံဒီးမၤကွၢ်ပှၤဖိသၣ်ယါန့ၣ်တဂ့ၤမး တၢ်အံၤ တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢအပူၤကွံာ်န့ၣ် ဘၣ်တၢ်သ့ၣ်ညါဘၣ်ဝဲဒၣ်လၢ ပှၤဖိသၣ်ပိာ်မုၣ်ဖိခံဂၤကဲပှၤကၠိဖိမုၣ်လီၤ. အသးအိၣ်ဝဲဒၣ် 13 နံၣ်ဒီး 14 နံၣ် တၢ်ခံဂၤအံၤန့ၣ် တဲဝဲဒၣ်ဘၣ်တၢ်ကလံၤန့ၢ်အီၤ ဘၣ်တၢ်လံၣ်ဘၣ်တၢ်လီန့ၢ်အီၤ လၢလဲၤဟးလၢန့ၣ်တကပၤ ဝံၤဘျီန့ၣ်မ့ၢ်ဝဲလဲၣ် ပှၤတဂၤတဲဝဲဒၣ် ပှၤလဲၤဆါလီၤအီၣ်အီၤ ဒ်သိးဒီးတရူး scammer ကစၢ်သ့ၣ်တဖၣ်န့ၣ် ကမၤတရီတပါအီၤ လၢကရၤအိၣ်က့ၤအလီၢ်တတီၤ တဲဝဲဒၣ် လၢကညီကီၢ်တကပၤန့ၣ်လီၤ. တၢ်ဖိသၣ်ခံဂၤအံၤန့ၣ် တဲဝဲဒၣ် ပှၤမၢဆူၣ်ဝဲဒၣ်လၢအကဘၣ်ဆါလီၤအီၣ်အသး စးထီၣ်လၢမုၢ်နၤခီ 8 နၣ်ရံၣ် တုၤဝဲဒၣ်လၢမုၢ်ဝါထီၣ် 3 နၣ်ရံၣ် ဝံၤဘျီန့ၣ် ပှၤတဲအီၤ နမ့ၢ်ဘၣ်သးဟးထီၣ်ကွံာ်လၢတၢ်လီၢ်အဝဲအံၤန့ၣ် နကဘၣ်ဃုစ့လီၢ်လီၤနကစၢ်ခိၣ်ပှ့ၤ 8 မၢ, ဂ့ၤကလၤပှၤတဂၤလၢအပှ့ၤတဒိၣ်ဘၣ် 8 မၢ, အန့ၣ်န့ၣ် တဲဝဲဒၣ် မ့ၢ်န့ၢ်ဘၣ်စ့ 8 မၢဘျီန့ၣ်ဒုး ပှၤကပျၢ်ထူၣ်ဖျဲးထီၣ်က့ၤသု, ပှၤကဟ့ၣ်သုတၢ်သဘျ့လီၤ. ဖဲန့ၣ်အခါန့ၣ်ဒီး တဲဝဲဒၣ်အမိၢ်ပၢ်ဆဲးကျိးန့ၣ်ဘျီန့ၣ် အမိၢ်ပၢ်ကရီဆှၢဃီၤဝဲဒၣ်စ့ 8 မၢန့ၣ် ဒ်သိးဒီးအဖိအလံၤသ့ၣ်တဖၣ်ကထူၣ်ဖျဲးဝဲဒၣ်အဂီၢ်န့ၣ်လီၤ. ဒီးလၢခံဘျီန့ၣ်ဒီးဂ့ၤက့ၤလီၤ တဲဝဲဒၣ် အမိၢ်အပၢ်ဆှၢန့ၢ်ဝဲဒၣ်ပှၤလၢ အလိၣ်ဘၣ်ဝဲဒၣ်စ့သ့ၣ်တဖၣ် 8 မၢဝံၤဘျီန့ၣ်ဒီး ပှၤပျၢ်က့ၤအီၤက့ၤ တဲဝဲ, ကဟဲသးခီဖျိလၢမ့ၢ်အညါဘီၣ်တနီၤက့အတဲတဘၣ်ဘၣ်. တုၤမ့ၢ်လၢက့ၤလၢဒၢးဘျီန့ၣ် တၢ်ကစီၣ်တဲဝဲဒၣ်က့ၤတဲဘၣ်ဝဲဒၣ်အမိၢ်ပၢ်ဒ်န့ၣ် ပှၤလဲၤဝဲဒၣ်လၢပၢၤကီၢ်ရူ ပှၤလဲၤလိာ်ဘၢလိာ်ကွီဝဲဒၣ် တၢ်သးပှၢ် 59 နံၣ်တဂၤန့ၣ် ဒၣ်ရၣ်ယၤဒီး အဃိသတးဒီးန့ၣ်ဒုး ထံၣ်ညါကွၢ်ကွၢ်ဝဲဒၣ်ပှၤလဲၤတၢၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ အိၣ်ဒီးအ တၢ်ဒ်လဲၣ်သဲးသ့ၣ်ထီၣ်ထါ တ တၢ်အုၣ်သးမနုၤမတၤ လီၤတံၢ်လီၤဆဲးဒီး အဃိသတးဒီးန့ၣ် ဒုးစံၣ်ညီၣ်ကွီၢ်နာ်က့ တမၤယံာ်မၤနီၢ်သးဘၣ်, ထုးထီၣ်ဝဲဒၣ်လံာ်ဖီၣ်ဝဲဒၣ်ပှၤတဂၤအံၤလီၤ. တၢ်ပှၤဖိသၣ်ခံဂၤတဲပၠးဝဲအက့ၢ်အဂီၤမ့ၢ်သးဘၣ်လၢ အဃိသတးဒီးန့ၣ်ဒုး လီၤတံၢ်လီၤဆဲးကန့ၣ်ဘျီန့ၣ်ဒုး နစံၣ်ညီၣ်ကွီၢ်ဒုး ပြဲးလီၤဝဲန့ၣ် ပှၤဖီၣ်ချုး ယကွၢ်ဃီၤလၢတၢ်ဂီၤပူၤဒုး ပှၤဖီၣ်ချုးဝဲတီတီဝဲဖဲ Bangkok Bank မဲာ်ညါဖဲ ဝ့ၢ်မဲဆီးပူၤဆှံန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢ စံၣ်ညီၣ်ကွီၢ်ထုးထီၣ်လံာ်ဖီၣ်ဝဲဒၣ် အဖံနိတဂၤအံၤဘျီန့ၣ် န ပၢၤကီၢ်သ့ၣ်တဖၣ်သနာ်က့ စးထီၣ်မၤတၢ်တပျၢ်ဃီက့လီၤ. ပှၤလူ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 ၤဝဲဒၣ်အီၤန့ၣ် ပှၤသ့ၣ်ညါနပှၤဖးဝဲအံၤ အဟဲစံၣ်အိၣ်လၢမဲဆီးပူၤ ဟဲစံၣ်အိၣ်လၢမဲဆီးပူၤ, အဃိ ဟဲအိၣ်ခူသူၣ် တဲဝဲဒၣ် ဟဲအိၣ်ခူသူၣ်, ဟဲအိၣ်ခူသူၣ်လၢဝ့ၢ်မဲဆီးပူၤ, အဃိသတးဒီးန့ၣ်ဒီး ပှၤလူၤလူၤလူၤအီၤချုးဝဲဒၣ်တီတီဝဲဒၣ်ဖဲယတဲနၤဖဲ Bangkok Bank မဲာ်ညါဖဲ မဲဆီးအဝ့ၢ်ပူၤဆှံကလးန့ၣ်, ပှၤဖီၣ်အီၤချုးဘျီန့ၣ်ဒီး သမၢဝဲဒၣ်နၤဧၢ တဲဝဲဒၣ်, တၢ်ကစီၣ်တဲဝဲဒၣ်လၢ สอบสวนนายอภินพ ให้การปฏิเสธ อ้างว่าตนไม่ได้มีส่วนเกี่ยวข้องกับขบวนการค้ามนุษย์กลุ่มนี้ အဝဲသမၢဝဲတဲဝဲဒၣ်လၢသးတဘၣ်ထွဲဒီး တၢ်မၤလဲၤမၤကၤအီၣ်ပှၤဖိဒံဖိသၣ်လၢတၢ်တဘျီညါအံၤဘၣ်. တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် แต่เจ้าหน้าที่ไม่ปักใจเชื่อ ก่อนนำตัวส่งพนักงานสอบสวน กก.4 บก.ปคม. ดำเนินคดีต่อไป အဝဲမ့ၢ်သမၢဝဲဒၣ်ဘၣ်ဆၣ်သနာ်က့ ပှၤဘၣ်မူဘၣ်ဒါပၢၤကီၢ်သ့ၣ်တဖၣ်တၢ်တနာ်အီၤဘၣ်တဲဝဲ, ပှၤကလၢထီၣ်အစု ပှၤကဝံအီၤလၢ အဝဲဒၣ်ပၢၤကီၢ်ရူၢ် direct ဒ်သိးဒီးပှၤကလိာ်ဘၢလိာ်ကွီၢ်အီၤဆူမဲာ်ညါတပတီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤ. ဒီးပှၤတဂၤဧၢ တၢ်ပှၤဖိဒံဖိသၣ်တၢ် 13 နံၣ် 14 နံၣ်ဒီး မၤတဘၣ်ဘၣ်တၢ်တခါအံၤ, ယဆိကမိၣ်သးကမ့ၢ်လၢကျိၣ်စ့ အဂံၢ်အဘါအသဟီၣ်က့လီၤ. ပှၤဖိဒံဖိသၣ်ခါခါအံၤခီန့ၣ်ဒီး မ့ၢ်တဲလိၤလိၤတၢ် တနီၤနီၤမ့ၢ်နီၤ တမ့ၢ်ခဲလၢာ်ဘၣ် အသုဝဲသ့ၣ်တဖၣ်ကွၢ်ကျိၣ်မဲာ်ကွၢ်စ့မဲာ်က့, ဒ်သိးဒီးပှၤအိၣ်ဘၣ်သးအိၣ် ဒ်သိးဒီးပှၤန့ၢ်ဘၣ်သးန့ၢ်, အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်ကွၢ်လိလီၤသး လၢအတကိးအိၣ်ဒီး iPhone အဝဲနာ်က့ဘၣ်သးအိၣ်ဒီး iPhone က့, အဃိသတးဒီးန့ၣ် ဘၣ်သးဝဲဒၣ်အဃိသတးဒီးန့ၣ်ဒီး ယဆိကမိၣ်သး ပှၤကတဲဝဲသ့ နမ့ၢ်ဘၣ်သးန့ၣ်န့ၣ် လဲၤမၤတၢ်ဖဲန့ၣ်န့ၣ် လါလဲဂ့ၤမး ကကန့ၣ်အသိး လဲၤသ့လီခီတၢ်လီၤဟ့ၣ်တၢ်ဒိ, အဝဲကနၣ်ဝဲဒၣ်ဒီး ဒီးတၢ်ပှၤဖိသၣ်အံၤနီၤ နလံၣ်အီၤညီလီၤအဃိန့ၣ်ဒီး လဲၤပိာ်ဝဲပှၤခံန့ၣ် မ့ၢ်တၢ်ဂဲၤဝဲသ့ဧါ လဲၤသ့လီခီဝဲလၢပှၤတဂၤတၢ် ပှၤမၢလဲၤဆါလီၤလၢကံၢ်ကးထံးဃီ, ဒီးတမီၣ်န့ၣ်ဒီး တၢ်မ့ၢ်တဲလိၤလိၤပှၤသးပှၢ်တနီၤ အဝါတနါအိၣ်လၢပှၤဖိသၣ်ကကန့ၣ်အိၣ်က့ တၢ်ဘၣ်မုာ်လၢပှၤဖိသၣ်, အဃိသတးဒီးန့ၣ်ဒီး ကဲဝဲယၤဒီး ကနၣ်ဃီၤဝဲဒၣ်ဒီးတရူးလၢအပျုၢ်တၢ်ကကန့ၣ်အိၣ်ဒီးက့ ပှၤလၢအပှ့ၤတၢ်န့ၣ် မ့ၢ်ဒၣ်တရူး တဲဝဲဒၣ်ပှ့ၤမုၢ်ဃုာ်ဝဲဒၣ်ပှၤဖိသၣ်ခံဂၤအံၤန့ၣ်, တၢ်န့ၣ်ဒီးတၢ်ကစီၣ်ဒုးတတဲဝဲဒၣ်ဘၣ် မ့ၢ်အဘျးပှဲၤနံၤပှဲၤသီလဲၣ် ဖဲသူမှဲကၢၢ်ခိၣ်န့ၣ် ပတဲတဘၣ်ဘၣ်, ဘၣ်ဆၣ်နာ်က့လၢခံန့ၣ်ဒီး အဝဲပၢၢ်ထူၣ်ဖျဲးထီၣ်ကွံာ်ဝဲဒၣ်အသးလၢက့ 8000 ဘးန့ၣ်လီၤ. ဂ့ၤလၢအကစၢ်ဂီၢ်ဃိးမၢ ပှၤမ့ၢ်ဃ့ဘၣ်ပဃိးကလးလၢကလီထံဒုး တၢ်ကီတၢ်ခဲဖးဒိၣ်လၢအမိၢ်အပၢ်သ့ၣ်တဖၣ်အဂီၢ်, အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢ လီၤဘၣ်ယိၣ်လီၤသးအုးလၢပှၤဖိဒံဖိသၣ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ဖိဒံဖိသၣ်သ့ၣ်ဧၢ, ဆၢကတီၢ်ခါခါအံၤန့ၣ်ဒီး တၢ်လဲၤထီၣ်လဲၤထီအဆၢကတီၢ်ခါ သုလိၣ်ဘၣ်တၢ်ဒုးမ့ၢ် ဘၣ်ဆၣ်နာ်က့ဒီး သုဘၣ်ကွၢ်က့ၤ ကျိၣ်စ့ကဟဲအကျိၤအကျဲန့ၣ် တၢ်လၢစ့န့ၣ် နကန့ၢ်အီၤညီကၣ်ကံၣ်န့ၣ် အလဲၤသးတသ့နီတခါဘၣ်. နကဘၣ်မၤတၢ်ဒ်သိးဒီးနကန့ၢ်စ့အဂီၢ်န့ၣ်, နအိၣ်ဃဲးဃဲး နကန့ၢ်စ့အဂီၢ်န့ၣ် အလဲၤသးတသ့ဘၣ်. စ့ကဟဲလီၤတဲာ်န့ၢ်နၤလၢမူခိၣ်ဟီၣ်ခိၣ်အလဲၤသးတသ့ဘၣ်. နမ့တမ့ၢ်ပှၤဒိၣ်ပှၤထီအဖိဘၣ်န့ၣ် နတန့ၢ်ဘၣ်စ့ဘၣ်ယၢၤ နကဘၣ်တူၢ်လဲၣ် နကဘၣ်တူၢ်ငါလီၤ. မ့ၢ်တဲဘၣ်ဃးဒီး iPhone ယမါတဲယၤအိၣ်တနံၤ တဲဝဲဒၣ် သးပ့ၤနီၣ်လဲၤကၠီၤ အဝဲသး phone အ charge မး လၢသးတၢ်မၤလီၢ်တဲဝဲဒၣ်, ဒီးတဲဝဲဒၣ်လၢသးတၢ်မၤလီၢ်အနမံတဖျၢၣ်ခီန့ၣ်ဒီး ပှၤသူဂၤ iPhone လဲၤလဲၤ, သးဝဲသးသူ Samsung တဂၤလီၤ. အဃိသတးဒီး သးဟးဆှိးနုာ်ဒီးပှၤဂၤတသ့တဲဝဲ, ယကနၣ်ဒီး ဒီးမ့ၢ်စ့ၢ်ကီး အဆၢကတီၢ်ခါဃီမၤသးဒီးပှၤလူၤထီၣ် အဝဲခီပညီပှၤမ့ၢ်ကၠီၤ iPhone မၤသးဒ်သိးလၢမဲာ်ဃံတစဲးဖိ ယဆိကမိၣ်သးပှၤဖိသၣ်သ့ၣ်တဖၣ်သနာ်က့ အကကန့ၣ်က့လီၤ. ထံၣ်ဝဲဒၣ်အတမူတကိး မၤကွၢ်သးလၢ iPhone န့ၣ်ဒီး အဝဲနာ်က့ဘၣ်သးန့ၢ်ဝဲဒၣ်စ့ၢ်ကီး, အဃိန့ၣ်ဒီး တုၤမ့ၢ်လၢအတၢ်သးလီအိၣ် လၢဘၣ်သးန့ၢ်ဝဲဒၣ်ဝံၤဘျီန့ၣ်ဒီး ပှၤကလံၤန့ၢ်အီၤညီလီၤကကန့ၣ်မး, အဃိသတးဒီး အဝဲအံၤမ့ၢ်ဝဲဒၣ်တၢ်လၢ အလီၤပျံၤလီၤဘၣ်ယိၣ်တခါ လၢပှၤဖိဒံဖိသၣ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. အနီၢ်ကီၢ်န့ၣ်ဒီး ပဘၣ်သးမံမးနီၤ, ပသူ phone မတၤဒုလဲၣ်, ပလိၣ်ဘၣ်မတၤဒုလဲၣ်, ပန့ၢ်ထဲန့ၣ်န့ၣ်ဘၣ်လံနီၤ, တလိၣ်မံမီၢ်ပျီၢ်သီဖးထီဖးယွဲတၢ်ဘၣ်. အဝဲအံၤဒီးမ့ၢ်ဝဲဒၣ်ပှၤဖိဒံဖိသၣ်, ပှၤဖိသၣ်မုၣ်ခံဂၤ 13 နံၣ်ဒီး 14 နံၣ်လီၤ. ဘၣ်တၢ်လဲၤလံၣ်အီၣ်အီၤ လဲၤဆါလီၤအီၣ်သးလၢကညီကီၢ်တကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.